Okay, ဟါလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. တနံၤညါအံၤန့ၣ် လါအ့ဖြ့ၣ်အသီ 10, 2025, အနီၢ်ကီၢ်န့ၣ် ယတဲတၢ်ကစီၣ်တခါအံၤခံဘိတဘိ, ယတဲတၢ်ကစီၣ်ဝံၤလၢမုၢ်ကအုတဘိလံ. တၢ်တတီၤညါအံၤ အလိၣ်ကလဲတသ့ၣ်ညါဘၣ်, အကဲယ sister သ့ၣ်တဖၣ်န့ၣ် အ down ရၤမး, ဘၣ်ပှၤတနီၤနီၤဟဲသံကွၢ်ယၤလၢ မ့ၢ်နတဲတၢ်ကစီၣ်ယၤ တဲဝဲ, သးတထံၣ်နတဲတၢ်ကစီၣ် ယတဲအီၤဒီး ယတဲမ့ၢ်တၢ်ကစီၣ်ကိးမုၢ်နံၤလီၤမး တဲသးတထံၣ်ဘၣ် တဲဝဲ. အဃိသတးန့ၣ် I feel like something wrong. ဘၣ်ဒီးလၢယသူဝဲဒၣ် software ယသူဝဲဒၣ် live streaming ယကဲအံၤန့ၣ် ယတူၢ်ဘၣ်လၢ something like weird မး တၢ်အလီၤဆီဘၣ်ယၤ, ဘၣ်ယတၢ်ဂီၤမူန့ၣ် အအိၣ်န့ၣ် အဝဲသ့ၣ် လၢမဟါကအုသီခံသီန့ၣ် ယတဲတၢ်ကစီၣ်န့ၣ် ယပာ်လီၤယ live ဝံၤန့ၣ် အဝဲပှၤတထံၣ်ဘၣ်, အတဖျါဘၣ်မးနီၤ, ဘၣ်ယဘၣ်က့ၤဃုက့ၤ ယဘၣ်က့ၤ upload ဒၣ်က့ၤ ကဲထီၣ်သးတဘျုးသီလံ. ယတူၢ်ဘၣ်လၢခဲခဲအံၤန့ၣ် အဝဲတၢ်ဆီတလဲအိၣ်ထီၣ်ဝဲဒၣ် တဘျုးမ့ၢ်သမူသကိးသ့ၣ်, ခီဖျိသးလၢအဘၣ်ဃးဝဲဒၣ်လၢ Donald Trump အတၢ်မံၤတၢ်မၤ ပဆိကမိၣ်လၢစံးဘှါယဲတၢ်ဒုးဒီး အဘၣ်ဒိတ့စံးဘှါယဲတမ့ၢ်ဘၣ် သမူသကိးသ့ၣ် အဘၣ်ဒိတၢ်ခဲလၢာ်ခဲဆ့လီၤ. ဘၣ်မနုၤလဲၣ် ပှၤမၤစံးဘှါယဲအံၤ ပသူဝဲဒၣ် software ပသူဝဲဒၣ် YouTube နၤ တၢ်ကျါအံၤစံးဘှါယဲခဲလၢာ်လီၤ. အဝဲသ့ၣ်နာ်က့န့ၣ် အ system ဆီတလဲလီၤ. တၢ်ဆီတလဲအိၣ်ထီၣ်မးနီၤ. အဃိသတးန့ၣ်ဒီး ဟ့ၣ်တၢ်အဒိနီၤ, ယတဲဝဲဒၣ်ယတၢ်ကစီၣ် channel တဘ့ၣ်အံၤန့ၣ် အဝဲမ့ၢ်ကဲထီၣ်သးလၢ အ close အဟါမၢ် အဟးဂီၤဘၣ်ဖုးအီၤဒ်န့ၣ် ပကလဲၤဃုလီၤက့ၤသးလၢ Facebook လီၤ ဘၣ်တ့ထီၣ်လၢအသီတဘ့ၣ်ဧါ. မ့တမ့ၢ်ဘၣ်ဟီဒ်န့ၣ် အဝဲ ယကဘၣ်သ့ၣ်သ့ၣ် ယကက့ၤကဒါက့ၤဝဲဒၣ်လၢ တၢ်ကစီၣ် channel လၢယတ့ထီၣ်လၢညါလၢ ကညီ news လၢယပၢ်အတဲတၢ်ကစီၣ်တဘ့ၣ်န့ၣ် ယလဲၤတဲတၢ်ကစီၣ်တဘျီဘျီယဖဲန့ၣ်န့ၣ် ယတဲတၢ်ဂ့ၢ်လၢအဂၤမးနီၤ. ဘၣ်သ့ၣ်သ့ၣ်ကက့ၤလၢပတဲဘၣ်ဆိနီၣ်သးမးနီၤ. ဘၣ်မနုၤဒီး ယတူၢ်ဘၣ်လၢခဲခဲအံၤန့ၣ် ယ channel န့ၣ် အဝဲတ normal ဒိၣ်ဒိၣ်ဘၣ်. တဘျီတခီၣ်န့ၣ် မ့ၢ်အလိၣ်ကဲလဲၣ်တသ့ၣ်ညါဘၣ်မးနီၤ. Anyway ပကတဲသးတၢ်ကစီၣ်လၢပတဲဆိဘၣ်လိာ်သး ပမ့ၢ်ဃုလိာ်သးမ့ၢ်တဘၣ်လၢ လၢ Karen Knowledge တၢ်ဘၣ်န့ၣ် လဲၤဃုက့ၤယၤလၢကညီ news အတၢ်ကစီၣ် channel ပူၤန့ၣ်မးနီၤ. မ့ၢ်တဘၣ်လၢၤဘၣ်ဒီး ပကတိၢ်ကီၢ်လၢ ပကဘၣ်လဲၤဃုက့ၤသးလၢ Facebook အပူၤလီၤ. ယ Facebook အမံၤန့ၣ် နီၢ်ကိမးနီၤ. နီၢ်ကိလဲၤ follow က့ၤဝဲဒၣ်ဖဲန့ၣ်သ့. မ့မ့ၢ်လၢ Freddy အဲၣ်တန့ၢ်လၢၤဘၣ်အပှဲၤလံမးနီၤ. Okay ပကလဲၤဝဲဒၣ်ဆူတၢ်ကစီၣ်သမူသကိးသ့ၣ်, ယတၢ်ကစီၣ်လၢတၢတဘိန့ၣ် ခဲကအုယကက့ၤပာ်လီၤကဒါက့ၤလၢခဲကအုတစဲးဖိ ခဲခဲယကတဲဝဲဒၣ်လၢ အဝဲ Iran ဒီးအမဲရကၤဒီးအံၣ်စရ့လးအတၢ်ဂ့ၢ်န့ၣ်လီၤ. ကဲမ့ၢ်ကအုဒီးပဒုးသ့ၣ်ညါဆိလိာ်သးမးနီၤ. ခဲကအုပဃုလိာ်သးမ့ၢ်တဘၣ်ဘၣ်န့ၣ် အဝဲ အပူၤကွံာ် ပတဲလဲၣ်, ပှၤတနီၤနီၤထံၣ် ပှၤတနီၤနီၤအတထံၣ်ယၤဘၣ် ယတသ့ၣ်ညါဘၣ် အတထံၣ်ယၤဘၣ်ကဲလဲၣ် ယတကျၢၤဘၣ်ဘျီဒီး ယတသ့ၣ်ညါဘၣ်မး ယတဲအီၤလၢယတဲတၢ်ကစီၣ်ကိးမုၢ်နံၤလီၤ ပှၤတနီၤနီၤထံၣ် ပှၤနီၤတထံၣ်ဘၣ်အဃိန့ၣ် ယတနၢ်ပၢၢ်စ့ၢ်ကီးဘၣ်. ဘျီယတၢ်ဂီၤမူန့ၣ် အိၣ်အဝဲ shut down သးအဝဲ အဟါမၢ်ဒၣ်ဝဲလီၤမးနီၤ. အဃိန့ၣ် ယတူၢ်ဘၣ်လၢအလီၤဆီ ကဲ ဖဲဖဲအံၤန့ၣ် အဝဲ plan A plan B နီၤ. Plan A plan B န့ၣ် ပကတဲဝဲဒၣ်ကလဲၣ်, မုၢ်ဃုနံၤခဲကအုန့ၣ်, မုၢ်ဃုနံၤ Saturday ခဲကအုန့ၣ်, ဒ်သိးပဒိးန့ၢ်ဘၣ်တၢ်ကစီၣ်လၢပတဲလိာ်သးအပူၤကွံာ်န့ၣ်, အမဲရကၤကထံၣ်လိာ်သးဒီး Iran မ့ၢ်ကထံၣ်ဝဲသးလၢ အဝဲမဲာ်တကိးမဲာ်ဧါ မ့ၢ်ကထံၣ်ဝဲဒၣ်လၢခၢၣ်စးဧါန့ၣ် ပဘၣ်အိၣ်ခိးကွၢ်တုၤလၢဆၢကတီၢ်ဘၣ်လၢမုၢ်ဃုနံၤခဲကအု မ့ၢ်နီၤ. ဒ်သိးလၢအမဲရကၤန့ၣ် ဟဲတွံၢ်လီၤဝဲဒၣ် Iran န့ၣ် လၢကဘၣ်ဟဲတဲသကိးတၢ် ကဘၣ်တ့ထီၣ်ဝဲဒၣ် nuclear ဘၣ်မ့ၢ်နီၤ. ဒီးဘၣ်သ့ၣ်သ့ၣ်လၢအဝဲအလံၤကဘျံးကပူၤန့ၣ် တၢ်ကအိၣ်တဘျုးမံၤဒ်လဲၣ် အဝဲဒၣ်အမဲရကၤကဃ့တၢ်ဘၣ်ဘျုးဘၣ်ဖှိၣ်လၢ Iran အအိၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်ဒ်သိးလၢ ပတဲလိာ်သးအသိးန့ၣ် အဝဲန့ၣ် plan A နီၤ. Plan A လၢခဲခဲအံၤန့ၣ် ကကဲထီၣ်ဝဲဒၣ်ဒီး ပဘၣ်အိၣ်ခိးကွၢ်အိၣ်ထဲခံသီလီၤ တမူတကိးသ့ၣ်နီၤ. အိၣ်ထဲခံသီလီၤ သနာ်က့ဒီးအဝဲ plan A မ့ၢ်တကဲထီၣ်ဘၣ်န့ၣ် plan B န့ၣ် အမဲရကၤကတီၤဃာ်ဝဲဒၣ်လံ. အမဲရကၤကတီၤထီၣ်ဒ်သိးပတဲဝံၤလံနီၤ ဆှၢလီၤကဘီထံလာ် ကဘီထံ USS ဒီးသုးကဘီ သုးဒီဒူၣ်လၢအကလးဒီးကဘီယူၤ B2 Spirit ကဘီယူၤ B2 Spirit န့ၣ် လၢဟီၣ်ခိၣ်ချၢဒီဖျၢၣ်န့ၣ် အိၣ်ဒၣ်ဘ့ၣ် 20 လီၤ အိၣ်ဒၣ်လၢအမဲရကၤတၢ်လီၤ. အလီၢ်မ့ၢ်အိၣ်မးပှၤသူဝဲဒၣ် ပှၤတသူကြီဘၣ်. ယူၤထီၣ်တဘျီလၢက့ဒီဒူၣ် တၢၤလီၤမ့ၣ်ပိၢ်တဘျီလၢက့ဒီဒူၣ် ဟဲက့ၤကၠီၣ်လီၤတဘျီလၢက့ဒီဒူၣ် ကဘီယူၤဖဲညါအံၤ လၢက့လဲၤလဲၤလီၤ. အဖီခိၣ်န့ၣ်ဒီး အဝဲ ပတဲလဲၣ် တချုးဒ်လၢအမဲရကၤ အဝဲန့ၣ်ပတဲလၢ plan A န့ၣ် လၢမ့ၢ်ကအု အဝဲသ့ၣ်ကထံၣ်လိာ်သးမုၢ်ဃုနံၤမ့ၢ်နီၤ ပဘၣ်အိၣ်ခိးကွၢ်ဒံး ထံၣ်လိာ်သးတဲလိာ်သးမ့ၢ်ဝံၤဒီး ဘၣ်သ့ၣ်သ့ၣ်တခးလိာ်သးဘၣ်. တဲလိာ်သးမ့ၢ်တသ့ဘၣ်န့ၣ် လီၤတံၢ်လံကခးလိာ်သးလီၤ တၢ်လၢ Iran အမဲရကၤခဲန့ၣ် အဝဲန့ၣ် plan B ကလဲၤဝဲဒၣ်အဂီၢ်န့ၣ် ပထံၣ်ဘၣ်ဝဲဒၣ်လၢအမဲရကၤဒီးအံၣ်စရ့လးကတီၤသး တဲသကိးဝဲဒၣ်ဝံၤလံ. အမဲရကၤ plan န့ၢ်ဝဲဒၣ်အံၣ်စရ့လးလၢနဲန့ၣ် နဘၣ်မၤကဲကဲ နဘၣ်ဟံးမူဒါကဲ ယဲန့ၣ် ယဘၣ်ဟံးမူဒါ အဝဲသ့ၣ်တဲလိာ်သးဝံၤကၠီလံ. ဒီးခဲခဲအံၤန့ၣ် တချုးဝဲဒၣ်လၢ အမဲရကၤကလဲၤဘီဝဲဒၣ် စံးတၢ်န့ၣ်ဒီး အဝဲသ့ၣ်မ့ၢ်ခးလိာ်သးဘၣ်ပူၤခဲန့ၣ် ခဲခဲန့ၣ် တၢ်လၢအမဲရကၤ practice ပာ်စၢၤအသးတမ့ၢ်နီၤ ဘၣ်ဃးကဘီယူၤ B2 Spirit န့ၣ် ပတဲဝဲဒၣ် တချုးလၢအဝဲကလဲၤဘီဝဲဒၣ် Iran ဘၣ်န့ၣ် အဝဲလဲၤဘီဆိဝဲဒၣ် Houthis ဝံၤလံ. ဖဲမဟါတနွံန့ၣ်လီၤ အဝဲ အစၢ်ပၠးဒီးစဝါဝဲဒၣ်အ B2 Spirit န့ၣ် ယူၤထီၣ်ဝဲဒၣ်လၢအဝဲကိး Diego Garcia လၢအဝဲ ကိးတဖျၢၣ်လၢပတဲဝဲဒၣ်လဲၤဆီလီၤဃာ်ဝဲဒၣ်ကဘီယူၤ B2 လၢ India ပီၣ်လဲၣ်န့ၣ်မ့ၢ်နီၤ ဟဲဝဲဒၣ် ကဘၣ်ဟဲဝဲဒၣ်ကျဲန့ၣ် အမိုင် 2000 ဘျဲၣ်မ့ၢ်နီၤ ဟဲဝဲဒၣ်ကျဲအမိုင် 2000 ဘျဲၣ်လၢကစူးလီၤဝဲဒၣ်မ့ၣ်ပိၢ်လၢ Houthi န့ၣ် အိၣ်ဝဲဒၣ်ဖဲ အဝဲနီၤ ဟဲယူၤဝဲဒၣ် 2400 မိုင် ဟးထီၣ်ဝဲဒၣ်လၢကိး Diego Garcia ဒီးလဲၤတၢၤလီၤဝဲဒၣ်မ့ၣ်ပိၢ်လၢ B2 လၢ sorry လၢ Houthis လၢ Yemen န့ၣ်မ့ၢ်နီၤ တဘျုးခါညါ သူဝဲဒၣ်မ့ၣ်ပိၢ်လၢအသီ သူဝဲဒၣ်ဒီး အဝဲတၢ်စုကဝဲၤလၢတ့ထီၣ်လၢလဲၤစၢပၠးဝဲဒၣ်ဖဲန့ၣ် မၤသးယဲလဲၣ်တမူတကိး အဝဲ Houthis ခးတၢ်ဒ်တဲတၢ်လီၤ ဘၣ်မနုၤလၢ Houthis န့ၣ် ကဲဝဲဒၣ် problem ဒိၣ်မးလၢကဘီစံၣ်ထီၣ်စံၣ်လီၤလၢပီၣ်လဲၣ်ဂီၤဖဲန့ၣ် ဒ်သိးပတဲန့ၣ်မ့ၢ်နီၤ အဃိသတးန့ၣ် ကဘၣ်အိးထီၣ်က့ၤကျဲအဂီၢ်န့ၣ် အမဲရကၤစးထီၣ်ဝဲဒၣ်လၢ ကဒုးဝဲဒၣ် Iran ကဒုးဝဲဒၣ် Houthi ကဒုးမ့ၢ်ဘၣ်ဒုးပာ်စၢၤလံ ဒုးကိးမုၢ်နံၤလီၤ ခးလိာ်သးကိးမုၢ်နံၤလီၤတမူတကိး ဒီးဖဲဖဲန့ၣ် အဝဲ လဲၤတၢၤလီၤဝဲဒၣ်မ့ၣ်ပိၢ်လံ သနာ်က့ တၢၤလီၤဝံၤမုၢ်ဆ့ၣ်ထီၣ် ပှၤတဟဲက့ၤဖျိးထီၣ်လၢတၢ်ပူၤလီၤ တယၤတဘၣ်ဘၣ် အသံဒ်အိၣ် အဘၣ်ဒိဒ်ဖးရး သနာ်က့ တမ့ၢ်ညါလၢအလီၤမၢ်ညါဒ်သိးလၢအမဲရကၤတဲဝဲ မၤတထံၣ်န့ၣ် ပိၢ်ဖးသးဒီလၢကၠီပျီတမ့ၢ်ဘၣ်နီၤ ဟဲဖျိးထီၣ်တၢ်ပူၤအိၣ်ဖဲလၢသ့ၣ်ညါဘၣ်နီၤ အဝဲသ့ၣ်နာ်က့ဒ်အသ့ၣ်ညါဝဲ အဒုၣ်ဒါန့ၣ် ဟဲပိၢ်စၢ်ကလဲၣ် အဒုၣ်ဒါန့ၣ်အိၣ်ဒီးမနုၤစုကဝဲၤလဲၣ် အဝဲသ့ၣ်ကတီၤသးဒီးခိၣ်ဝဲဒၣ်တၢ်ပူၤသ့ၣ်တဖၣ်န့ၣ် သူဝဲဒၣ် engineer လၢ Iran အဝဲနဲၣ်လီၤန့ၢ်အီၤ designer သ့ၣ်တဖၣ်န့ၣ် နသုဘၣ်တ့တၢ်ပူၤကလဲၣ် နသုဘၣ်အိၣ်ခူသူၣ်ကလဲၣ် အိၣ်ကတီၤသးကလဲၣ်မ့ၢ်နီၤ မနုၤမတၤသ့ၣ်တဖၣ်န့ၣ် အဝဲအမဲရကၤလဲၤစၢ်ပၠးဝဲဒၣ်ဝဲလံ အမဲရကၤဟဲက့ၤ ဒ်သိးပတဲန့ၣ် အဝဲ Houthi အိၣ်ဒံးတတၢ်လီၤ အဃိသတးန့ၣ်ဒီး အမဲရကၤဘၣ်ဆိကမိၣ်ဟဲက့ၤ ကလဲၤဘိ Iran န့ၣ် ဘိဝဲဒၣ် Houthi ခဲခဲမး ပမ့ၢ်တဲဒုး ဘၣ်ဒုးဘၣ် ဘၣ်ဆၣ်သနာ်က့ တထဲန့ၣ်ညါဒ်သိးလၢအဝဲသ့ၣ်ဆိကမိၣ်ဘၣ် ခံမံၤတမံၤန့ၣ် အမဲရကၤ practice ဝဲဒၣ်တၢ်စုတၢ်ကဝဲၤဒီးသ့ၣ်ညါဝဲဒၣ်အမဲၢ်အကံၢ်စီမၤသးကလဲၣ် အဃိသတးန့ၣ်နီၤ တၢ်ပူၤလၢ Houthi ပာ်ဝဲဒၣ်စုကဝဲၤ အဝဲသ့ၣ်အိၣ်တၢ်လီၢ်လၢ ဟီၣ်ခိၣ်ဖီလာ်န့ၣ် တဒ်သိးဒီး Iran ဘၣ် Iran န့ၣ် ပတီၢ်ထီဒိၣ်ဒံး ယီၤဒိၣ်ဒံး မၤဒိၣ်ဒံး ပမ့ၢ်ဘၣ်တဲန့ၣ်မ့ၢ်နီၤ အဃိသတးဒီးအမဲရကၤန့ၣ် ကဘၣ်မၤ ပတဲလဲၣ် ကဘၣ်မၤဝဲဒၣ်လီၤတံၢ်လီၤဆဲးမ့ၢ်နီၤ အဒိအမ့ၢ်သးဒုး ခိၣ်ခဲအဒုးဝဲဒၣ် Houthis န့ၣ် ပှဲၤနွံလဲၣ် ဘူၣ်ထီၣ်ဘၣ်တလါလံတမူကီးသ့ၣ် Houthi ဟဲဖျိးထီၣ်တၢ်ပူၤအိၣ်တၢ်တၢ်လီၤ သံဒ်သံဒီဒိၣ်ဘၣ်ဒိဒီဒိၣ် ကမျၢၢ်ဖိဘၣ်ဒိအိၣ် ဘၣ်ဆၣ်န့ၣ် ဟဲဖျိးထီၣ်ဒီးလီၤတမူကီးသ့ၣ် အဃိသတးန့ၣ်ဒီး ခဲကအမ့ၢ်သးတုၤဝဲဖုဒီး Iran န့ၣ် ဘၣ်ဒီးပှဲၤလါဒီးလဲၣ် ပဘၣ်ဆိကမိၣ်ယဲ ဒီးအဝဲသ့ၣ်ဘၣ်ဆိကမိၣ်ဝဲ နာ်က့န့ၣ် အ plan ဝဲဒၣ်လီၤတံၢ်လီၤ အ plan ဝဲဒၣ်လီၤတံၢ်လီၤ ဒီး အဝဲဖဲဖဲန့ၣ်န့ၣ် လၢခဲခဲအံၤန့ၣ် တၢ်မၤအသးန့ၣ်လၢ Iran န့ၣ်နီၤ တဲဝဲဒၣ်လၢ ယတတဲတၢ် direct ဆူအမဲရကၤဘၣ်, ယကတဲတၢ်ထဲလၢ indirect ယကသူဝဲဒၣ် third party ဒ်သိးလၢအဝဲသ့ၣ်မၤညီနုၢ်အပူၤကွံာ် ဒ်သိးပတဲလၢမ့ၢ်နီၤ မ့ၢ်ဘၣ်တဲန့ၣ် ကဘၣ်ဟဲလၢခၢၣ်စး ကဘၣ်ဟဲမနုၤ ယကန့ၣ်မ့ၢ်နီၤ ကဘၣ်ပာ်ဝဲဒၣ်ဒီးပှၤဂုၤပှၤဂၤ သ့ၣ်လၢကသ့ၣ်ညါထွဲ reference မတၤကဘၣ်အိၣ်မနုၤမတၤနီၤ ထဲအမဲရကၤန့ၣ် Iran တဲဝဲဒၣ်မၤလိန့ၢ်တၢ်မၤလိအဘျီအါလံ ကဲန့ၣ်မ့ၢ်နီၤ ဒီးအဝဲ ခဲခဲအံၤန့ၣ် အဝဲ Iran န့ၣ် ဒုးပလီၢ်ဝဲဒၣ် အမဲရကၤ, အမဲရကၤတပျံၤ Iran, Iran တပျံၤအမဲရကၤခဲခဲအံၤန့ၣ်မ့ၢ်နီၤ, ဒ်သိးတဲန့ၣ် နၢၤတနၢၤသ့ၣ်ညါကဒုးတပျၢ်ကဲန့ၣ်မ့ၢ်နီၤ, ဒီး Iran န့ၣ် ဒုးပလီၢ်ဝဲဒၣ် အမဲရကၤခီဖျိလၢသိၣ်မှံၤ, စံးတၢ်န့ၣ်ဒီး အဝဲတဲဝဲဒၣ် English ဒီးသိၣ်မှံၤလၢ Europe တနီၤန့ၣ် နတဲပလီၢ်နဒိၣ်ဖုဂၤန့ၣ်စဲးဖိ ဟဲဂဲၤယၤတဂ့ၤ, ယတဂဲၤနၤဘၣ်, နမ့ၢ်ဟဲဂဲၤယၤ ယကဂဲၤနၤတပျၢ်ဒံး, ပထံၣ်ဘၣ်ဝဲဒၣ်ခဲခဲအံၤ Donald Trump ဂဲၤဒီးတရူးဆိကမိၣ်ဝဲတရူးကလဲၤနၢခံပူၤမၤလဲၤမၤက့ၤ, Donald Trump အိၣ်ခိး phone တဘျုးန့ၣ် တရူးတလဲၤဆဲးအီၤ phone ဘၣ်, တရူးတလဲၤဖူလဲၤအသး တလဲၤဆီကလဲၤအီၤ, တလဲၤဆီအမဲရကၤဘၣ်, အအံၤနာ်က့ ကန့ၣ်လီၤနီၤ, ဆိကမိၣ်ဝဲဒၣ်လၢ Iran တကပျံၤယၤကဲကဲန့ၣ်ဒီး Iran တယတပျံၤနၤဘၣ်, နမ့ၢ်မၤယကမၤ, နဂ့ၤဆူဂ့ၤယကမၤတပျၢ်ဒံး, အဝဲအယုၢ်ဖိဝံၤဖိအိၣ်လၢတၢ်ပူၤန့ၣ် အိၣ်တလံၣ်လၢဟီၣ်ခိၣ်ဒီတဖျၢၣ် လၢ Middle East ဖဲဖဲ သူအီၤဝဲဒၣ်အ proxy သ့ၣ်တဖၣ်န့ၣ် ကဟဲပၢၢ်ထီၣ်ဒီးလၢ တၢ်ပူၤတၢ်တ့ၤမနုၤလဲၣ် မၤတၢ်သ့မ့ၢ်မ့ၢ် မၤတၢ်ပူၤထီၣ်လီၤထီၣ် မၤမနုၤမၤမတၤမၤပိၢ်ထီၣ်တၢ်ကအိၣ်ဒီးဒံး အမ့ၢ်မ့ၢ်ဒံး အဃိန့ၣ် အဝဲတဲဝဲဒၣ်လၢသးသ့ၣ်ညါမ့ၢ်နီၤ အဝဲဒၣ်အမဲရကၤအိၣ်ဒီးမတၤဒုးစုကဝဲၤလၢအဂ့ၤလဲၣ်သ့ၣ်ညါ ဒီးတုၤလၢတၢ်မ့ၢ်တဲလၢသးတပျံၤဘၣ်ကဲန့ၣ် သးဝဲသးသ့ၣ်ညါလၢသးအိၣ်ခိးလီၤအခိၣ်လၢအတၢ်စုကဝဲၤလၢအဂ့ၤသ့ၣ်တဖၣ်န့ၣ် မၤသးန့ၢ်တုၤလၢန့ၢ်တုၤလၢန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. န့ၣ်တဲဝဲဒၣ်ကဲန့ၣ်မ့ၢ်နီၤ အဃိန့ၣ် အဝဲဟ့ၣ်ပလီၢ်ဝဲဒၣ်လၢ အသိၣ်မှံၤလၢကီၢ်အဲကလံး ဒီးတုၤဒၣ်လဲာ်လၢ အဝဲ တနံၤညါအံၤ ပနၢ်ဟူဝဲဒၣ်လၢ ကီၢ်အဲကလံး embassy အပှၤမီၢ်သီ ဆှၢဃီၤစ့ၢ်ကီးဝဲဒၣ်တၢ်ကစီၣ်လၢ Donald Trump မ့ၢ် Donald Trump ကနၣ်ကနၣ်ဒီးပတသ့ၣ်ညါဘၣ် ခီပညီဒုးပလီၢ်စ့ၢ်ကီးဝဲဒၣ်အမဲရကၤန့ၣ်လၢ ဆိကမိၣ်အမ့ၢ်ထံ မ့ၢ်သးဘိဝဲဒၣ် Iran န့ၣ် ဘၣ်မနုၤအဃိလဲၣ် Iran နာ်က့န့ၣ် အသ့ၣ်ညါဝဲ နအိၣ်ဒီးတၢ်စုတၢ်ကဝဲၤလၢအဂ့ၤဒိၣ်မး သနာ်က့န့ၣ် နတၢ်စုတၢ်ကဝဲၤသ့ၣ်တဖၣ်န့ၣ် ကဟဲအပိၢ်စၢ်လၢအသ့ၣ်ညါဆိဝဲ အဃိန့ၣ်ဒီးလၢမုၢ်မဆါတနံၤညါန့ၣ် နမ့ၢ်ပိၢ်တဖျၢၣ်လၢကနုာ်လီၤယိာ်ဝဲဒၣ်တုၤလၢအမံၤ 60 န့ၣ် အဝဲ Iran န့ၣ် တ့ထီၣ်ဝဲဒၣ်အပာ်ဝဲဒၣ်စုကဝဲၤလီၢ်သ့ၣ်မနုၤသ့ၣ်န့ၣ် လူကစၢၢ်ဖးဒိၣ်အဖီလာ် ကစၢၢ်ဖးဒိၣ်အဖီလာ်ဒီး တလိၣ်တဲလၢၤလၢအမံၤ 50 60 ဘၣ် လၢကစၢၢ်ဒီတဖျၢၣ်အဖီလာ်န့ၣ်ဘျီဒ်န့ၣ် နကဘိအီၤန့ၣ် တမ့ၢ်ဒ်သိးလၢနဘိဝဲဒၣ်လၢ မဲာ်မုၢ်ခိၣ်ဘၣ် မဲာ်မုၢ်ခိၣ်န့ၣ် ဟီၣ်ခိၣ်ကပုာ်နီၤ တၢ်ပျီပူၤန့ၣ် ဟီၣ်ခိၣ်ကပုာ် ဘၣ်သ့ၣ်သ့ၣ်လၢန GPU အပီၤခံကလးအကျါန့ၣ် ဘၢၣ်ဝဲ AACC လီၤ. သနာ်က့န့ၣ် မ့မ့ၢ်လၢကစၢၢ်ဒီတဖျၢၣ်န့ၣ် GBU ကဘၢၣ်ကဘၢၣ်ဝဲဒၣ်အဂီၢ်န့ၣ် ကစၢၢ်ဟီဒ်န့ၣ် ကအိၣ်ဒီးအမါ ကအိၣ်ဒီးလၢၢ် ကအိၣ်ဒီးလ့ တလဲၤသးအဂ့ၢ်အဝီဒ်သိးလၢပှၤစူးလီၤဝဲဒၣ်မ့ၣ်ပိၢ်လၢမဲာ်ခိၣ်ကပုာ်လုာ်ဘၣ်. အဃိဒီး ပကတဲတ့ၢ်မးလၢ Iran ဒီးတဲဝဲဒၣ် အမဲရကၤသိၣ်မှံၤလၢယူရိတနီၤ ဒီးအဲကလံးမ့ၢ်ဂ့ၤ ဒီးအဲကလံးအီၤဒီးဒုးဖုသံနီၣ်ဒီး အဲၣ်ဒိးဒုးပလီၢ် ဆိကမိၣ်ယဲမ့ၢ်နီၤ ခဲကနံၣ်န့ၣ် ဒ်သိးလၢနဆိကမိၣ်နကဘိယဲန့ၣ် နကဘါယဲန့ၣ် ကပိၢ်ဖးယဲန့ၣ် ကသံယဲန့ၣ် Iran ကလဲၤမၤဝဲဒၣ်ယဲန့ၣ် တကဲထီၣ်ဘၣ်ဖုယဲကဲန့ၣ်ဘၣ်န့ၣ် ကတုၤလဲၤအသးဖးထီ ဒီးကဲထီၣ်တၢ်ဘၣ်ယိၣ် ဒီးကဲထီၣ်တၢ်ဒုးဖးဒိၣ်န့ၣ်လီၤ. အဝဲန့ၣ်ဟီဒုးလၢသိၣ်မှံၤဟီဒုးဒီး ပတဲတ့ၢ်မးလၢ Iran တၢၢ်အီၤဒီး အဝဲအမူဒါအိၣ်လၢဘၣ်တဲပလီၢ်ပှၤစၢၤအသိၣ်မှံၤဒီး ဒိၣ်ဖုကနၣ်မ့ၢ်ထံနီၤ ဆိကမိၣ်ဒံးနီၤ အဃိန့ၣ်ဒီး တၢ်လၢတၢ်ဒုးန့ၣ် မ့ၢ်သးနမ့ၢ်ဆိကမိၣ်နကိၢ်လိာ်ထီၣ်တၢ်နဒုးနမၤထိတပျီၤတတ့န့ၣ်မၤသ့ ဘၣ်ဆၣ် consequence ကဟဲပိာ်ထီၣ်သးခံန့ၣ် ကတၢၢ်ကတာ်တသ့နီတဘျီဘၣ်. ဒီးဖဲန့ၣ် အဲကလံးနာ်က့န့ၣ် ဒုးပလီၢ်စ့ၢ်ကီးဝဲဒၣ် ကီၢ်အမဲရကၤကီၢ်ခိၣ် နာ်က့ဒီးကနၣ်တကနၣ်ဒီးပတသ့ၣ်ညါဘၣ်မ့ၢ်နီၤ အဝဲဒုးတဲဝဲဒၣ်ဒုးဝံၤလံအမူဒါတစံးလံ အဝဲန့ၣ်တခါ အဝဲန့ၣ်ဒီး ဘၣ်မနုၤဃိလဲၣ် ခဲခဲအံၤန့ၣ် plan A န့ၣ် ကထံၣ်လိာ်သး မ့ၢ်တကဲထီၣ်န့ၣ် plan B န့ၣ် ကကဲထီၣ်မ့ၢ်ဧါ plan B လၢကဒုးအဃိန့ၣ်ဒီး အဝဲ နကထံၣ်လၢကဘီထံခံဘ့ၣ်နီၤ အကိးဝဲဒၣ် Harry ဒ်လဲၣ် USS Harry Truman တဘ့ၣ် ဒီးအဝဲတဘ့ၣ်သးပ့ၤနီၣ်အမံၤကဲး အဝဲလဲၤအိၣ် standby ဝဲဒၣ်လၢ Middle East န့ၣ်လံ ဘီၣ်လဲၣ်ဖဲန့ၣ်လီၤ. ဒီးလၢအဂၤတနီၤန့ၣ် အိၣ်ပာ်စၢၤ အဂၤတနီၤန့ၣ် အိၣ်ပာ်စၢၤလၢအကၠီၤစုၤလၢအယံၤ ဒီးအကဘီယူၤ B2 Spirit န့ၣ် ဃုဘ့ၣ် ဒီးကဘီယူၤဘိလီၤသိလၢအကိးဝဲဒၣ် KC-135 န့ၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲမ့ၢ်ယူၤန့ၣ် ကဘီယူၤဟဲန့ၣ် အမ့ၢ်ယူၤလံ အမ့ၢ်လဲၤ အဒိအမ့ၢ်လဲၤ bomb ဘၣ်ဖုးတၢ်လၢ အဝဲ Iran န့ၣ် အလဲၤတပၤအီၤဒ်န့ၣ် အသိကယၢ ဟဲက့ၤတပၤန့ၣ် အသိတယၢဘၣ်. တခီဘ့ၣ်တခီဘ့ၣ်န့ၣ် အဝဲဒၣ်ကဘီယူၤ KC-135 န့ၣ် ကဘၣ်ပိာ်ထွဲအခံ ကဘၣ်ဘိန့ၢ်ဝဲဒၣ်အသိဒ်န့ၣ်မ့ၢ်နီၤ တဲဝဲဒၣ်ကကန့ၣ် အဝဲန့ၣ်တခါလၢ plan A ဒီး plan B လၢပတဲလိာ်သး အဃိသတးန့ၣ်ဒီး တမူတကိးသ့ၣ် ပဘၣ်ကနၣ်ထွဲအခံဒ်အိၣ်ဒံးခံသီလီၤ. ဒီးတၢ်ခဲလၢာ်ဒ်ပဆၢမုၢ်လၢ်လၢ ကလဲၤလၢအဂ့ၢ်အကျိၤ တဲလိာ်သးမ့ၢ်န့ၢ်ဒီးကမ့ၢ်တၢ်ဂ့ၤလီၤ. တဲလိာ်သးမ့ၢ်တန့ၢ်ဘၣ်ဒီး တၢ်ဒုးအိၣ်ထီၣ်ဒီးအသီတတီၤဒုး ဟီၣ်ခိၣ်ချၢတဘ့ၣ်ဒုး နးကလီၤ တမူတကိးနီၤ ထဲခဲခဲအံၤန့ၣ် Donald Trump မၤကွံာ်ကွၢ်ဝဲဒၣ် အဝဲဒၣ်အ tariff တၢ်ဒုးခါန့ၣ် ဘၣ်ဒိဘၣ်ထံးန့ၣ်ဖးရၤလံ. သနာ်က့ခဲခဲန့ၣ် တမူတကိးသ့ၣ် sign ဟဲဝဲဒၣ်တစဲးဖိ တဟဲအါအါဘၣ်. အဟဲဝဲဒၣ်ဒ်သိးလၢ Donald Trump န့ၣ် စးထီၣ်သ့ၣ်ညါလီၤသးလံ အမဲရကၤကလီၤပှီၤလီၤ. ဘၣ်မနုၤဃိလဲၣ် trade down သ့ၣ်တဖၣ်န့ၣ် လီၤဖးဒိၣ်ကံညါ ပမ့ၢ်တဲလၢ market အဝဲဒၣ်ပမ့ၢ်တဲလၢ market လီၤန့ၣ် နလဲၤကသ့ နယူကသ့ နမူကသ့ ဖဲလၢန challenge နပြၢဝဲဒၣ်ဒီး ပှၤထံဂုၤကီၢ်ဂၤ နမၤဝဲဒၣ် trade ဒီး tariff ခဲခဲန့ၣ် ဘၣ်ဆၣ်ပှၤလၢအ trade ဝဲဒၣ်သ့ၣ်ထံကီၢ်ခၢၣ်စးသ့ၣ်တဖၣ်န့ၣ်မ့ၢ်နီၤ ပတဲန့ၣ် တနာ်အီၤလၢၤဝဲဒၣ်အမဲရကၤလၢၤဘၣ် အစံးဘှါယဲလၢၤဘၣ် အ trade သ့ၣ်တဖၣ်န့ၣ်လၢၤဘၣ် down ဝဲဒၣ်ဒိၣ်မးအဃိန့ၣ်ဒီး အဝဲကကဲထီၣ်ဝဲဒၣ်တုၤလၢ အမဲရကၤပဒိၣ်မးန့ၣ် ကလီၤပှီၤဝဲဒၣ်သ့ မ့ၢ်တ return က့ၤဒၣ်ဘၣ်မ့ၢ်နီၤ မ့ၢ်ဆဲးလဲၤဒၣ်ကဲဆူမဲာ်ညါန့ၣ်ဒီး အဃိန့ၣ် ယကနၣ်ကနၣ် ယသ့ၣ်နီၣ်ထီၣ်လၢပှၤ predict ဝဲဒၣ် 2025 တၢ်ကမၤသး sorry 2025 တၢ်ကမၤသး Donald Trump အဃိန့ၣ်ဒီး အလီၤပိာ်ထွဲထီၣ်အခံတစဲးတစဲး သနာ်က့ခဲခဲန့ၣ် Donald Trump န့ၣ် ခီဖျိသးလၢအဖု ပမ့ၢ်တဲန့ၣ် အပလီၢ်ထီၣ်အသးတစဲးဖိ ဘၣ်မနုၤတၢ်သ့ၣ်တဖၣ်မ့ၢ်ဟးဂီၤဘျီဒ်န့ၣ် အဝဲဒၣ် အဝဲသ့ၣ်အပဒိၣ်နာ်က့န့ၣ် ကဟးဂီၤလီၤ. တၢ်ပၢတၢ်ပြးသ့ၣ်တဖၣ်န့ၣ် ကဟးဂီၤလီၤဒီး ထံကီၢ်တနာ်အီၣ်နၤလၢၤ မတဂၤဘၣ်တမၤစံးဘှါယဲနၤလၢၤဘၣ်. အဖီခိၣ်န့ၣ်ဒီး အဝဲသ့ၣ်ညါလီၤသးန့ၣ် ခဲခဲန့ၣ် အဝဲမၤယံၤထီၣ်ဒီးဝဲဒၣ်တၢ်ဆၢကတီၢ်အသီ 90 မၤမနုၤလဲၣ်ကဲကဲန့ၣ် မ့ၢ်တၢ်မၤဒီးမၤကွံာ်အဆူၣ်ဘၣ်တလၢလီၤပှီၢ်ဟီၣ်ခိၣ်ဒီတဘျီ မ့ၢ်တၢ်မၤဒီးမၤတဂ့ၤ ခီဖျိလၢအဝဲမၤခဲအံၤ မၤသီ 30 ပတုာ် 20 မၤဒီး အလီၤဂာ်ဒ်သိးလၢပှၤဒိးဝဲဒၣ် roller coaster န့ၣ် ထီၣ်ခါတမုာ်ဘၣ်လီၤဘျီန့ၣ် နသးတက့ၢ် ပှၤအိၣ်ဒီးသးသ့ၣ်ဖး ပှၤအိၣ်ဒီးသးတၢ်ဆါတနၢၤန့ၣ် အဝဲ ဟးအဲၣ်ထဲးသံညီခါက့ၤလီၤ. ခဲက့ၤတၢ်မၤသးဒ်သိးလၢ အဝဲ Donald Trump ပၢတၢ်ခဲက့ၤအမၤ executive ကျါန့ၣ် အမျိုးမျိုးန့ၣ် ဒ်သိးအဝဲသ့ၣ် အဝဲပၢဟီၣ်ခိၣ်ဒ်သိးခဲက့ၤန့ၣ် roller coaster လီၤ. ပှၤလၢမ့ၢ်ထီၣ်ခါဒီး ထီၣ်တသီခါန့ၣ်ဒီး အမုာ်မးလီၤ အမၤကဒီးတနံၤလီၤ သူၣ်ဟူးသးဟူးဘၣ်ပျံၤဘၣ်ဖုးဒၣ် ထီၣ်လီၤထီၣ်လီၤတၢ်တဂၢၢ်တၢ်တကျၢၤဘၣ်. အဖီခိၣ်န့ၣ်ဒီး ဘၣ်ဒိဖးနးညါ ထံကီၢ်အဘ့ၣ် 70 လၢအိၣ်ကတီၤသးလၢကဟဲတဲတၢ်ဒီး Donald Trump ခဲက့ၤလၢ ကဟဲ negotiate ကတဲဝဲဘၣ်ဃးမၤအါထီၣ်မၤဆှးလီၤ မၤဘၣ်လီၤဖီၣ်ဒ့က့ၤတၢ်သ့ၣ်တဖၣ်လၢ ကီၢ်တဘ့ၣ်တဘ့ၣ်အဘၢၣ်စၢၤန့ၣ် ဟ့ၣ်ဝဲတၢ်ဆၢကတီၢ် 90 ကီၢ်ဘ့ၣ် 70 အမ့ၢ်ဟဲဘၣ်ဖုးဝဲဒၣ်တဂၤတသီတဂၤတသီန့ၣ် အတၢ်ယၢၤ မ့ၢ်မတဂၤကအိၣ်လၢ line 1 line 2 လဲၣ် မတဂၤကအိၣ်လၢ line 3 line 4 လဲၣ်န့ၣ်ဒုး ကဟဲဒၣ်ဝဲလၢ Donald Trump အ schedule ဖီခိၣ်လီၤ. အဝဲန့ၣ်န့ၣ် တၢ်သီ 90 တီၢ်ပူၤန့ၣ် စံးဘှါယံၤပံၤပူၤစ့ၢ်ကီးလီၤ တညီဘၣ်. ခဲခဲအံၤန့ၣ် ပဘၣ်ကွၢ်ဝဲဒၣ်တၢ်တဘျုးမံၤညါထဲတၢ်ဒုး ဒီးကအါထီၣ်က့ၤ က့ၤကွၢ်ဂ့ၤ သမူသကိးသ့ၣ် ဒ်သိးယတဲန့ၣ် အ Houthis မးန့ၣ် အခးဝဲအတၢ်တသံလၢာ်ဒံးဘၣ်, ခးခးခးဝဲလဲၤတုၤလီၤဝဲဒၣ်လၢ B2 ကဘီယူၤမးန့ၣ် ကဟဲဖျိးထီၣ်ဒီးလံ. အဃိသတးန့ၣ်ဒီး ပဘၣ်ကွၢ်ဒံးလၢကခးဝဲဒၣ် Iran စ့ၢ်ကီးန့ၣ်ဒီး အိၣ်ဒီးအသိၣ်အမူက့ၤ, ဒီးတမ့ၢ်လၢယပတြၢၤလီၤဆီ Iran တမ့ၢ်ဘၣ်, ဘၣ်မနုၤလဲၣ်ဘၣ် ပှၤတဲလၢ အဲကလံးနာ်က့ အဝဲဒုးပလီၢ်စ့ၢ်ကီးဝဲဒၣ်အီၤလံမ့ၢ်နီၤ. အဃိန့ၣ် ဆိကမိၣ်အီၤမ့ၢ်ထံတချုးန့ၣ် ဘိကွၢ်န့ၣ် ကလဲၤဖးထီဒ်သိးလၢဆိကမိၣ် ကမၤဒ်သိးလၢ Russia တဲသးကလဲၤဒုးဝဲဒၣ် Ukraine သၢသီ သၢသီဖဲပှဲၤနံၣ်လီၤ သၢနံၣ်ဘျဲၣ်လံဒီး အဝဲကမၤဘၣ်ဖုးသးအပိၢ်စၢ်န့ၣ် လဲၤဖးထီတညီဘၣ် နကဲ super power country မ့ၢ်နီၤ. အဝဲန့ၣ်လၢပဘၣ်ကနၣ်ထွဲဒီးအခံထံၣ်ဒီး plan A မုၢ်ဃုနံၤ ပကနၢ်ဟူဘၣ်ကဲလဲၣ် ကဲမ့ၢ်ကဲထီၣ်န့ၣ် ဝံၤလံ ကမၤကဲလဲၣ် မ့ၢ်တကဲထီၣ်ဘၣ်ဟီန့ၣ်န့ၣ် မ့ၢ် plan B ဂၤန့ၣ် ကပိၢ်ရၣ်ဆံးလဲၣ် ပဘၣ်ကနၣ်ထွဲဒီးအခံထံၣ်န့ၣ်လီၤ. အဝဲန့ၣ်လၢပဟဲတဲဘၣ်န့ၣ်လီၤသးမူတကိးနီၤ ဘၣ်ဃးဒီး Iran န့ၣ်လီၤ. ဒီးအဃိန့ၣ် အဝဲ plan A န့ၣ် အံၣ်စရ့လးတပၣ်ဘၣ် plan B န့ၣ် အံၣ်စရ့လးပၣ်လီၤတံၢ်လံ ကလဲၤဝဲဒၣ်ခံဂၤန့ၣ်လီၤ ကမ့ၢ်လဲၤဘိကလဲၤဘိတကိး အဝဲဒၣ်အံၣ်စရ့လးဒီး အံၣ်စရ့လးဒီးအစုခိၣ်ကွံအခီၣ်ခိၣ်ကွံတကဲလၢၤဘၣ်လံ လၢညါလံ အဝဲအဲၣ်ဒိးခးဝဲဒၣ်အံၤ Iran အတၢ်လီၢ်တခါအံၤမ့ၢ်နီၤအံၤ နကွၢ်ဝဲဒၣ် ကစၢၢ်ဖးဒိၣ်နီၤအံၤ လၢကစၢၢ်ဖီလာ်န့ၣ် မ့ၢ်အအိၣ်ဖဲလဲၣ်ကျိၤဖဲလဲၣ်ကျိၤ ခူၣ်လီၤဝဲဒၣ်လၢကစၢၢ်ဖီလာ်န့ၣ် အဃိသတးန့ၣ် မ့ၢ်နကသူ GPU မ့ၢ်နကသူမတၤလဲၣ်အီၤန့ၣ် နဘၣ်မၤပာ်မူနီၢ်ကဲးလၢနခး မ့ၢ်ခးလံဘျီန့ၣ် ခးလၢဟးဂီၤခဲလၢာ် ဘၣ်သုမ့ၢ်ခးလၢမၤလၢာ်တၢ်ဆၢကတီၢ် လၢာ်ဂီၤစ့ဂ့ၤဒ်သိးပတဲန့ၣ်မ့ၢ် အဝဲလၢာ်စ့ဒီဒူၣ်လီၤ. တၢ်သ့ၣ်တဖၣ်လၢတၢ်ဒုးတၢ်ယၤန့ၣ် အံၣ်စရ့လးဒီးအဘၣ်သးခးဝဲတကဲလၢၤဘၣ်လံ ဒီးလၢ Joe Biden န့ၣ် ကၠိလံ Joe Biden တြီအီၤနာ်က့ကဲတတိၢ်ဒီး Donald Trump န့ၣ် ဘၣ်မဲာ် အဝဲသ့ၣ်ကလဲၤခးလီၤပှီၤတကိးဝဲဒၣ်ကစၢၢ်ဒူၣ်အံၤ ပကကွၢ်စကွၢ်မ့ၢ်နီၤ တၢ်ဖီလာ်န့ၣ် Iran ပာ်ဃာ်ဝဲဒၣ် မ့ၢ်အ nuclear တၢ်ကူၣ်ဘၣ်ကူၣ်သ့အ research အကဘီယူၤအ drone အအိၣ်ဖဲန့ၣ်ခဲလၢာ်ခဲဆ့လီၤ. မ့ၢ်ခးဘၣ်မနုၤဃိလဲၣ် Iran သ့ၣ်ညါဝဲ နမ့ၢ်ပိၢ်ဖျၢၣ်န့ၣ် ဟဲနုာ်လီၤကယီၤဝဲဒၣ် 60 မ့ၣ် ယကလဲၤပာ်တၢ်တခါန့ၣ် ဒ်သိးလၢကပူၤဖျဲးဝဲဒၣ်ဒီး အမဲရကၤအမ့ၢ်ပိၢ်လၢနုာ်လီၤယီၢ်ကတၢၢ်အဒိၣ်ကတၢၢ်ဂ့ၤကတၢၢ်တဖျၢၣ်န့ၣ်န့ၣ် 60 န့ၣ် ယဲယကဘၣ်ပာ်ယဝဲဒၣ်ယကဘီယူၤသ့ၣ် ယ drone သ့ၣ် ယတၢ်ဖိတၢ်လံၤဖဲလဲၣ် ကဘၣ်မၤလၢ 80 အမ့ၣ် 80 မၤယီၤထီၣ်ကဲး 90 အဃိန့ၣ် လဲၤဃုကစၢၢ်လၢအဒိၣ်လူၢ်ဖီလာ်န့ၣ် လဲၤပာ်မ့ၢ်နီၤ တဲဝဲဒၣ်ကဲန့ၣ် သနာ်က့ဒီး ပမ့ၢ်ထံၣ်လၢလၢတွံၢ်မးဒီး ပကထံၣ်ဘၣ်ဝဲဒၣ် အမူးအနီၢ်လီၤ ဒ်သိးလၢခီၣ်ထံးခါ အဝဲဒၣ်အမဲရကၤဒီး ယက strike ဝဲဒၣ် Houthi ဒီး strike သၢနွံလံ တမူတကိးသ့ၣ် လဲၤသူဝဲဒၣ်ကဘီယူၤ B-2 Spirit လံ သနာ်က့ဒီး အဝဲဒၣ် မုၢ်ဝါထီၣ်န့ၣ် Houthi တဖၣ်န့ၣ် ဟဲကၠီၣ်ထီၣ်မဲာ်ကၠီၣ်ထီၣ်နဟးထီၣ်ဒီးတၢ်ပူၤချၢဃံလီၤ. အဃိသတးန့ၣ် ဒုၣ်ဒါန့ၣ်ကသ့ၣ်ညါဝဲန့ၣ်ကဟဲကဲလဲၣ်ဒီး အဝဲကတီၤသးသ့ တုၤလၢအဝဲမ့ၢ်တဲတပျံၤနၤလီၤ ဘၣ်သ့ၣ်ညါ အကတီၤသးက့လီၤမ့ၢ်နီၤ အဝဲမ့ၢ်တက ready ဒံးဘၣ်ဒီး ယပျံၤဒံးတၢ် ယ ready ဘၣ်ဒီး ဘၣ်သ့ၣ် ဟဲတဂ့ၤ ယပျံၤနၤဒိၣ်မး ကဃုကျဲတဘိဘိ အဝဲန့ၣ်မ့ၢ်ဝဲဒၣ် signal ဒီးမ့ၢ်ဝဲဒၣ် sign တခါလၢ ပဘၣ်အိၣ်ခိးကွၢ်ဝဲဒၣ်န့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် ဒီးယတဲတၢ်ကစီၣ်မုၢ်ကလၢအမဲာ်ညါတဘိန့ၣ် ယတဲဘၣ်ဃးလၢ အဝဲ တရူးသုး 155 ဂၤလၢ Ukraine တၢ်ဒုးပျီပူၤနာ်က့န့ၣ် ယတၢ်ဂီၤမူတခါလိၣ်လၢသ့ၣ်ညါ ယကဟဲက့ၤပာ်လီၤလၢခဲကအု ဒီးပှၤလၢမ့ၢ်အဲၣ်ဒိးလဲၤကွၢ်ဒီးလဲၤကွၢ်ဝဲဒၣ်သ့ အရ့ဒိၣ်စ့ၢ်ကီးတၢ်ကစီၣ်တခါန့ၣ် ဘၣ်ဃးဝဲဒၣ်လၢ Ukraine Russia တၢ်ဒုး လၢတၢ်ထံၣ်န့ၢ်ဝဲဒၣ်တရူးသုးန့ၣ်မ့ၢ်ဒီး ပမၤန့ၢ်ဝဲတၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဘျုး